ဂီၤနံၤဟါလၢအဂ့ၤ ယခိၣ်နၢ်သရၣ်သမါခဲလၢာ်နီၤ, ဖိမုၣ်ဖိခွါသူၣ်စၢ်သးဘီၣ် မုၣ်ကမဲဖိဃဲ, တံၤသကိးပှၤလၢဝဲ ယပှၤကလုာ်ခဲလၢာ် ယွၤဆိၣ်ဂ့ၤသုကိးဂၤဒဲးနီၤ. အဝဲယကဖးပၠးသုလံာ်ဟဲတဘ့ၣ်, ပှၤဆှၢန့ၢ်အီၤလၢမဟါလံ, ဘၣ်ဆၣ်နာ်က့န့ၣ်ဒီး တချုးတဒါဘၣ်, ဘၣ်ဃးဝဲဒၣ်လၢသုးက့နွံ ဖးကီၢ်ရ့ၣ် အဝဲဖီၣ်န့ၢ်ဝဲဒၣ် PDF ဖိသၣ်တဂၤ လၢအလဲၤကွံာ်ပယီၤအဂ့ၢ် ပယီၤအတြဲၤလၢမဲာ်ပိာ်, ဝံၤဘျီဒီးပယီၤလူၤဖီၣ်တချုးဘၣ် ပယီၤ အဝဲစံၣ်, အစံၣ်ဘျီန့ၣ် အကွဲးဝဲအီၤန့ၣ် သးလၢယလီၤ, လဲၤကွဲးလီၤ ကွဲးလီၤလၢ KNU ဒီး KNLA ဖီၣ်ဝဲဘျီလဲၤအါလၢပယီၤ, ဒီးမ့ၢ်ဆဃဲး နကွၢ်လၢအ crime နကွၢ်လၢအခိၣ်ဖျီၣ်လိၤန့ၣ် မ့ၢ်ဒၣ် KNLA အ crime အဃိန့ၣ် တဲဃုာ်တမုာ်ဘၣ်. အဃိန့ၣ် ယကဖးလၢပယီၤကျိာ်, ဒီးယကဖးဝဲပှၤကွဲးလီၤလံာ်တဂၤန့ၣ် မ့ၢ်တုၤလဲၣ်တမ့ၢ်တုၤလဲၣ်န့ၣ် ဒိးသန့ၤအသးလၢပှၤကွၢ်တၢ်ဖိသ့ၣ်တဖၣ် သုကွၢ်သုသိသးလီၤနီၤ. ယဲဒုးယကွၢ်ဒုး ယသးတပီမုာ်ဘၣ်. ဘၣ်မနုၤလဲၣ် PDF ဖိသ့ၣ်တဖၣ်သူၣ်ဂဲၤဖး အဝဲန့ၣ်သူၣ်ဂဲၤဒီးလၢ ထီဒါသုးမီၤစိရိၤတဲာ်တဲာ်လီၤ. အဃိန့ၣ် အမၤတၢ်ဒီး အဒိးသန့ၤအသးဒီး ဟဲဒိးသန့ၤသ့လၢပကညီကီၢ်လီၤ. ဒီးပတုၤလၢပဖီၣ်ဒီးပအါဂ့ၤကန့ၣ်ဟီဒုဒီး PDF မ့ၢ်ဂ့ၤ NUG မ့ၢ်ဂ့ၤ ကလုာ်ဒူၣ်လၢအဂၤမ့ၢ်ဂ့ၤ ခဲလၢာ်မ့ၢ်ဂ့ၤ ကထံၣ်ကမၣ်ဘၣ်ဖုးပ KNU KNLA ဧါန့ၣ် ပဘၣ်ယူၢ်ဒီးကန့ၣ်. အဃိယကဖးလံာ်တဘ့ၣ်, ဒီးသုကွၢ်ဒီးသုသိသးသကိးလီၤနီၤ. တၢ်ဝဲဒုတမ့ၢ်တၢ်အဂ့ၤဘၣ် ဆူမဲာ်ညါ. အဃိန့ၣ်ဒီးထံလီၢ်ကီၢ်ပူၤတၢ်ကစီၣ်စ့ၢ်ကီး ပှၤမၤသံဝါဃံ တနံၤတနံၤပှဲၤဆံ တနံၤပှဲၤဆံန့ၣ် ပှၤဟံးဘၣ်တၢ်ကစီၣ်လၢထံလီၢ်ကီၢ်ပူၤစ့ၢ်ကီး ပကပာ်ဖျါထီၣ်ဃုာ်လီၤ. တၢ်ဘျုး. အဝဲတံၤသကိး ယကဖးပၠးသုလံာ်နီၤ, ယၤစမ့နၢ်အကီၢ်န့ၣ် ဖားအံမြို့ စစ်ဆေးရေးဂိတ်အား ဗုံးပစ်ထွက်ပြေးသူ PDF အကြမ်းဖက်တစ်ဦးကို KNU KNLA အဖွဲ့မှ ဖမ်းဆီးပြီး ရဲတပ်ဖွဲ့ထံ လွှဲပြောင်းအပ်နှံ လီၤဒီးလၢဖီလာ်တကျိၤန့ၣ်မ့ၢ်ဝဲဒၣ် ကရင်ပြည်နယ် ဖားအံမြို့ စစ်ဆေးရေးဂိတ်ကို လက်ပစ်ဗုံးနဲ့ ပစ်ပြီးထွက်ပြေးတဲ့ PDF အကြမ်းဖက်သမားတစ်ဦးကို KNU KNLA အဖွဲ့မှ ဖမ်းဆီးပြီး ဖားအံရဲတပ်ဖွဲ့ထံ တရားခံနှင့် ၎င်းအသုံးပြုခံသော သက်သေခံကားတစ်စီးနှင့်အတူ လွှဲပြောင်းအပ်နှံပေးခဲ့ကြောင်း သိရသည်. ယၤစမ့နၢ် အဝဲန့ၣ်အတဲဝဲဒၣ်လၢ PDF အကိးဝဲလၢ PDF န့ၣ် ပှၤမၤပူထီၣ်ဒီးမး, အဃိန့ၣ်ဒီး PDF ဖိသ့ၣ်တဖၣ်ဒီး ပာ်ဂံၢ်ပာ်ဘါ KNU ဒီးဟဲထီၣ်လီၤဒီး ခဲအံၤဒီး မၤဒၢးပယီၤဝံၤဒီးကွံာ်ဝဲလၢကၠူမဲာ်ပူၤဝံၤဒီး KNU KNLA ကွဲး KNU KNLA အခိၣ်နၢ်တဂၤဃီအံၤ သုကွၢ်သုသ့ၣ်ညါလီၤ ယဆိကမိၣ်တၢ်လၢကျၢၤဘၣ်ယဲ, ဒီးယတအဲၣ်ဒိးသ့ၣ်ညါက့ၤဘၣ်. အနကွၢ်လၢအခိၣ်ဖျီၣ်လၢအိၣ်ဒီး crime အဝဲလဲၤဖီၣ်က့ၤပှၤတဂၤန့ၣ် ဒီးကါတခိၣ် ဒီးအးဂ့ၤဝဲဆူပယီၤ, ပှၤမၤတဂၤန့ၣ်ဟီန့ၣ် PDF ဖိလၢအထီဒါသုးမီၤစိရိၤဟီန့ၣ် တမ့ၢ်အထီဒါပှၤညီဘၣ် အထီဒါသုးမီၤစိရိၤလီၤ. ထီဒါဝဲဒီးကွံာ်ဝဲဒီးမဲာ်ပူၤဒီး စံၣ်ဖျိး စံၣ်ဖျိးပယီၤလူၤဖီၣ်တချုးဒီး ဖးအါပှၤဘၣ်မူဘၣ်ဒါဖီၣ်ဒီးဆှၢန့ၢ်ပယီၤလီၤ. ကွၢ်ဝဲတခီအံၤ ကတဲန့ၢ်သုတၢ်ကစီၣ်လၢကီၢ်ပယီၤ မဆါအံၤ October လါ 13 သီနီၤ. တၢ်ကဲထီၣ်အသးလၢ မကွေးတိုင်း တဲဝဲဒၣ်လၢ မြိုင်မြို့နယ် ဒီး ပေါက်မြို့နယ် အကဆူးန့ၣ်န့ၣ် ကိးဝဲဒၣ် စံပျါချံကရၢၢ်အိၣ်တခါနီၤ. ဖဲန့ၣ်န့ၣ် ဖဲ October လါ 12 သီ မုၢ်နၤခီ 9 နၣ်ရံၣ်အဆၢကတီၢ်န့ၣ်န့ၣ် မြိုင် PDF ဖိသၣ်သ့ၣ်တဖၣ်နီၤ လဲၤခးဝဲဒၣ်လၢမုၢ်နၤခီ လဲၤခးဝဲဒၣ်ဒီးဒွဲၣ်အူဝဲဒၣ် စံပျါချံကရၢၢ်အဃိသတးန့ၣ်န့ၣ် ချံသံဝံၤခံဂၤ ဘၣ်ဒိသ့ၣ်တဖၣ်အိၣ်အါမး ပသ့ၣ်ညါဘၣ်လၢ မြိုင် PDF ဖိသၣ်သ့ၣ်တဖၣ် တဲန့ၢ်ဝဲတၢ်ကစီၣ်န့ၣ်နီၤ. လီၢ်ခံတခါန့ၣ်န့ၣ် လၢမကွေးတိုင်း တဲဝဲဒၣ်လၢ ရေစကြိုမြို့နယ် ကိးဝဲသဝီအမံၤလၢ ရွှေချောင်းသဝီနီၤ. ဖဲအကပၤန့ၣ်န့ၣ် သုးမီၤစိရိၤ အပျဲၢ်ဟဲထီၣ်ဝဲဒၣ်ဒီး သုး သိလ့ၣ်ခံဆိ ဟဲထီၣ်ဝဲလၢ မဆါအံၤ October လါ 13 သီ ဂီၤခီ 8 နၣ်ရံၣ် မံးနံး 30 အခါန့ၣ်န့ၣ် PDF အဖု 10 ဖီၣ်လီၤအစု ဆှၢဝဲမ့ၣ်ပိၢ်အဃိသတး သုးမီၤစိရိၤ အပျဲၢ်သုးဖိ ဘၣ်ဒိအခိၣ် အခိၣ်တဘှံးသံကွံာ်တဂၤ န့ၣ် ဘၣ်ဒိဝဲလွံၢ်ဂၤနီၤ. ဖဲ PDF ဖိသၣ် ဟ့ၣ်ဝဲတၢ်ကစီၣ် ပသ့ၣ်ညါဘၣ်န့ၣ်လီၤ. လီၢ်ခံတခါ တၢ်ကဲထီၣ်အသးလၢ မန္တလေးတိုင်း ကိးဝဲဒၣ်လၢ မြင်းခြံခရိုင် နွားထိုးကြီးအဝေးနီၤ. တၢ်ကဲထီၣ်အသးလၢ October လါ 13 သီ ဂီၤခီ 8 နၣ်ရံၣ်နီၤ. မ့ၣ်ပိၢ်ပိၢ် ပိာ်ဒီးတပျဲၢ်အဃိ သုးမီၤစိရိၤသုးခိၣ်သံကွံာ်တဂၤန့ၣ်လီၤ. တၢ်ကဲထီၣ်အသး မဆါအံၤဂီၤခီ 8 နၣ်ရံၣ် ဖဲ ကဝီၤယဲၢ်ဘူၣ်တၢ် အကပၤဖဲန့ၣ် ဟံၣ်တဖျၢၣ်န့ၣ်န့ၣ် ဝဲဟဲပာ်မ့ၣ်ပိၢ်တဖျၢၣ်ဒီး အဝဲသ့ၣ်လဲၤကိးဝဲသုးမီၤစိရိၤအပှၤ မ့ၢ်အတၢ်ဟဲရှဲပျီဝဲန့ၣ် ဟဲရှဲပျီဝဲဒၣ်အခါန့ၣ်န့ၣ် မ့ၣ်ပိၢ်ပိၢ်ဒီး သုးခိၣ်သံဝံၤတဂၤ ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢလီၢ်ခံတခါတဲဝဲဒၣ် လၢမဆါအံၤ October လါ 13 သီ ဘၣ်လၢမုၢ်ဆါခီ, မုၢ်ဆါခီနီၤ တၢ်ကဲထီၣ်အသးလၢ စကန်းတိုင်း တဲဝဲဒၣ် ကၠိလါကီလ့ ကျဲမုၢ်ခိၣ်ဖီခိၣ်န့ၣ်န့ၣ် ဘၣ်လၢသုးမီၤစိရိၤအပျဲၢ်ဟးဆှဲးတၢ်အခါ ကၣ်ကလုာ် PDF ဖိသၣ်တဖၣ် ဆှၢဝဲမ့ၣ်ပိၢ်ဒီး မ့ၣ်ပိၢ်ပိၢ်ဒီး သုးကါတဆိ ဟးဂီၤခဲလၢာ် မ့ၣ်အူအီၣ်ဒီး သုးကါအဖီခိၣ် ပာ်ထွဲသုးဖိသ့ၣ်တဖၣ်သံဝဲခဲလၢာ်လီၤ. လီၢ်ခံတခါန့ၣ်န့ၣ် အဝဲ စကန်းတိုင်းနီၤ စကန်းတိုင်း ဒီး မန္တလေးတိုင်း ကိညါန့ၣ် မဆါအံၤ တၢ်မၤသံကွံာ် သုးမီၤစိရိၤ အဝဲဟ့ၣ်တၢ်ကစီၣ် ဒီး တဲဝဲဒၣ် ဖၠူၣ်စီထံ ဒီးချံ ဒီးကၠဖိ အဝဲသ့ၣ် တၢ်မၤသံကွံာ်အီၤခွံဂၤနီၤ. လၢတၢ်လီၢ်တခါန့ၣ်န့ၣ် မ့ၢ်ဝဲဒၣ်လၢ စကန်းတိုင်း တန်းဆည်, တန်းဆည် ကိးဝဲဒၣ်လၢကဘဲယွၤနီၤ ကဘဲယွၤ ဖဲ ဘ့ၣ်ရ့ ဘ့ၣ်ရ့တၢ်အဖီခိၣ်န့ၣ်န့ၣ် ချံအမံၤပှၤ အမံၤမ့ၢ်ဝဲ မ့ၢ်ဆွ့နီၤ ဒီးကၠဖိ ကၠဖိ မ့ၢ်ဝဲဒၣ် အောင်ဆွေ ဒီးအဖိခွါ ဖိချင်း ဘၣ်တၢ်ခးသံကွံာ်အီၤ ဖဲမဆါအံၤ October လါ 13 သီ ဂီၤခီ 8 နၣ်ရံၣ် 45 မံးနံး မ့ၢ်ဆွ့ဒီး အောင်ဆွေ ခံဂၤ အဝဲသံတဘျီဃီလီၤနီၤ. ဖိချင်းဝဲန့ၣ်န့ၣ် ဘၣ်ဒိ ဘၣ်ဒိနးနးကျိၤကျိၤ ဝၤတီၢ်ဒီးစ့ တၢ်ဆါဟံၣ်ဘၣ်ဆၣ်သနာ်က့ အဝဲန့ၣ် ကသံကွံာ် ပှၤနၢ်ဟူန့ၣ်လီၤ. လီၢ်ခံတၢ်လီၢ်တတီၤမ့ၢ်ဝဲ စကန်းတိုင်း ရေဦးမြို့နယ် ကိးဝဲဒၣ်လၢ ညောင်နီကန်အုပ်စု အသဝီအမံၤ ဝဲဖၠူၣ်အသဝီန့ၣ်န့ၣ် ဝၤပိာ်မုၣ်ခံဂၤ ဘၣ်တၢ်ခးသံဝံၤဝဲ အဝဲသ့ၣ်ခံဂၤန့ၣ်န့ၣ် ဟ့ၣ်တၢ်ကစီၣ်လၢသုးမီၤစိရိၤအိၣ် အမံၤမ့ၢ်ဝဲ မချိုချိုဝင်း န့ၣ် မဌေးလင်း ဖဲ October လါ 12 သီ မုၢ်နၤခီ 9 နၣ်ရံၣ်န့ၣ် ဘၣ်တၢ်ခးသံအီၤလီၤ. လီၢ်ခံတၢ်လီၢ်တတီၤ မန္တလေးတိုင်း ညောင်ဦးမြို့နယ် ကိးဝဲဒၣ်လၢ ရွှေကန်ဖြူ အသဝီ ကဝီၤဒ့ခိၣ် အမံၤမ့ၢ်လၢ်တိ ဖဲ October လါ 12 သီ မုၢ်နၤခီအဆၢကတီၢ် တၢ်ခးသံကွံာ်အီၤနီၤ ဝဲတၢ်ခးသံကွံာ်လၢ ဝဲဟဲခးသံဝဲမၤတၢ်ဖိန့ၣ်မ့ၢ်ဝဲဒၣ် MGN Tiger အဝဲသ့ၣ်မၤဝဲတဲန့ၢ်ဝဲတၢ်ကစီၣ်န့ၣ်လီၤ. လီၢ်ခံတၢ်လီၢ်တတီၤမ့ၢ်ဝဲဒၣ် စကန်းတိုင်း မုံရွာ ဖဲ စက်မှုဇုန် ဧည့်ရိပ်သာ ကျဲမုၢ်ခိၣ် သုးမီၤစိရိၤ အအိၣ် ဝဲဟ့ၣ်တၢ်ကစီၣ် အဝဲဆါဝဲသဘံၣ်လၣ် အသဘံၣ်လၣ်အဆၣ်န့ၣ် အမံၤမ့ၢ်ဝဲလၢ ကောင်းရှန် သဘံၣ်လၣ်ဆၣ်နီၤ အဝဲ အမံၤမ့ၢ်ဝဲ အောင်စည်နီၤ မဆါအံၤ ဘၣ်လၢမုၢ်ဆါခီ 11 နၣ်ရံၣ် အတၢ်ဆၢကတီၢ်န့ၣ်န့ၣ် ဘၣ်တၢ်ခးအီၤလၢကျိယဲၢ်ဘီနီၤ အသံကွံာ်န့ၣ်လီၤ. အဝဲဝဲမၤတၢ်ဖိမ့ၢ်ဝဲဒၣ် South မုံရွာ PDF ဖိသၣ်သ့ၣ်တဖၣ် မၤခးသံဝံၤန့ၣ် ဟ့ၣ်ဝဲတၢ်ကစီၣ်ဒီး ပသ့ၣ်ညါဘၣ်န့ၣ်လီၤ. ဝဲဒိကနၣ်တၢ်ဖိခဲလၢာ်တၢ်ဘျုး.